ကဲ ဟါလၢအဂ့ၤ ဟါလၢအဂ့ၤ ကိးမီၢ်တကိး နံၤလၢအဂ့ၤ ဂီၤလၢအဂ့ၤ ကိးဂၤဒဲးပြး, တနံၤညါအံၤ ယဟဲတိၢ်လိာ်သးဒီး ယကၠီကၠီသ့ၣ်ဃံၣ်တနံၤဒီး, ဒီးယဟဲက့ၤဒီး ယသံကွၢ်အီၤ ယဆိကမိၣ်လၢအမၤအီၣ်ဘုခ့ကျိာ်, ပှၤတဲအတမၤအီၣ်ဘုခ့ကျိာ်လၢၤ, ဒီးယယၤတဘၣ်ဘၣ် ယဟးဃုအီၤလၢက့ပူၤပှၢ်ပူၤ ပှၤတဲဝဲလဲၤဖဲးအီၣ်ဃုာ်လၢပှၢ်ပူၤဖးယီၤန့ၣ်, ဒီးယဟဲဃုအီၤန့ၣ် လိၣ်လိၣ်ကဘၣ်န့ၣ် ယဟဲထံၣ်အီၤ အဝဲအိၣ်ဒီးအဒဲဒီးအတီၢ်မံဒီးအဖိဒီးအမါ, ဒီးအဘုန့ၣ်ဂ့ၤမးနီၤ ဒ်သိးယဒိပၠးကိးမီၢ်တကိးလၢယဟဲမုၢ်ကီၢ်လၢကျဲန့ၣ်လီၤနီၤ. အဃိသတးန့ၣ် တဟါညါယကဟဲသံဒီးသံကွၢ်ဘၣ်မတၤဒုလၢ နတမၤအီၣ်ဘုခ့ကျိာ်လၢၤဘၣ်, နဘၣ်မၤအီၣ်က့ၤလၢဃုာ်လဲၣ်န့ၣ်, ကၠီကၠီသ့ၣ်ဃံၣ်တဲပၠးယၤ တၢ်ဂ့ၢ်တၢ်ကျိၤတစဲးဖိ အဝဲ ယကတဲခီဖျိ ဘၣ်မနုၤအဃိယတမၤအီၣ်ဘုခ့လၢၤဘၣ်လဲၣ်. အပူၤကွံာ်န့ၣ် ယမၤအီၣ်န့ၣ် ဘုခ့ဒီးပှၤတဲဝဲဒၣ် တနံၣ်နံၣ်ဒီးအပှ့ၤဂ့ၤ, ယမၤ လၢဃိဒီး တၢ်ဖိတၢ်ဃးအီၣ်ဟးမၤဟးဂီၤဝဲတၢ်အါယီၤ, မ့ၢ်ထိးမံၤဧါ မ့ၢ်ယုၢ်ဧါ ယုၢ်န့ၣ်အီၣ်န့ၣ်လဲၤကၠီၣ်န့ၣ် ယနၢ်ဟူ နန့ၢ်တၢ်သူတဒုခံဒုညါဒံး နဘျးအီၣ်န့ၣ်, မ့ၢ်ဧါ, တၢ်သူန့ၣ် ယဘျးန့ၣ် ယန့ၢ်အါလၢထိး, န့ၢ်အါလၢထိးမံၤဃီ နီၤ, ထိးမံၤ, အီၣ်နတၢ်န့ၣ်, အီၣ်တၢ်ဒီး ဒီးလၢဘုခ့ပှ့ၤဃီနမၤသးယလီၤ ဂ့ၤယၤ နံၣ်ဘၣ်လၢနဆါက့ၤန့ၣ်, နံၣ်ဘၣ်ယဆါန့ၣ် ပှၤတဲဒၣ်ကအိၣ်တုၤလၢ 8 ဘး 9 ဘး, ဘၣ်က့ၤယဆါဃီန့ၢ် 6 ဘး, 6 ဘးလီၤ, 6 ဘးလီၤ. ယကဘၣ်ငါလၢမီတကၢမီတကါ, ဘၣ်မနုၤဃိ ယပာ်တ့ၢ်လဲၣ်, စးထီၣ်က့ၤဖဲအဆၢကတီၢ်တၢ်တနံၣ်ညါန့ၣ် အခီပညီလၢ ပှ့ၤန့ၣ်အပှ့ၤဒိၣ်, ပှ့ၤပှ့ၤဒိၣ် တမၢဘျဲၣ်လံမ့ၢ်ယနၢ်ဟူ, တမၢဘျဲၣ်ထး, ဘုခ့ဝဲပှ့ၤဒံးလီၤလီၤလီၤ, ဘုခ့န့ၣ် အပှ့ၤဃီန့ၣ် တဲဒၣ်တနံၣ်ညါ အပှ့ၤကအိၣ်, မ့ၢ်ဝဲ မ့ၢ်ဝဲ, ယနၢ်ဟူဘျဲၣ်တၢ်ဒ်န့ၣ် ယမၤမုာ်လၢၤဘၣ်, အတဲဝဲခီမီ အပှ့ၤကအိၣ်တဲဝဲ, ခံမံၤတမံၤန့ၣ် ယၤခါယၤန့ၣ် မၤသံနီၣ်န့ၣ်, ကသံၣ်ခးနီၣ်, ကသံၣ်ခးနီၣ် ခးသံနီၣ်န့ၣ်, လၢညါန့ၣ် ပပှ့ၤဖဲယဲၢ်ပီၢ်ဘျဲၣ်, အခါတမၢဘျဲၣ်, တမၢဘျဲၣ်န့ၣ် မၤပ့ၢ်လၢၤဘၣ်, မၤပ့ၢ်လၢၤဘၣ်, မၤတပ့ၢ်န့ၣ် အဘၣ်တီၤက့ၤ, ဒီးဘၣ်ယၤ ခီဖျိလၢနခးကသံၣ်အါအဃိန့ၣ် နတၢ်ဟူးတၢ်ဂဲၤလၢပ့ၢ်ပိာ်ပူၤ နလီၤပျၢၤ နမၤနသးထီၣ်နၤမ့ၢ်ဧါ ပတဲန့ၣ်, ဒီးပိာ်မုၣ်ပှၤန့ၣ် အအိၣ်ဘျီဘျီယဲ ယၤန့ၣ်န့ၣ်, ခီဖျိလၢနခးန့ၢ်ကသံၣ်နဟးက့ၤလီၤန့ၣ် အခွဲးတံၢ်နၤ နဟူးထီၣ်တန့ၢ်လၢၤဘၣ် ကဲကနုာ်န့ၣ် နမၤနသးထီၣ်နၤ မၤလၢဘုခ့ကျိာ်တဂ့ၤ, ဘုခ့ပၢ်ဧၢ ဖဲးအီၣ်က့ၤလၢဃုာ် အတဲနၤယဲန့ၣ်မ့ၢ်ယၤနတဲ, ဒီးအတဲမ့ၢ်ယၤဘျီယၤန့ၣ်န့ၣ် တဲဝဲ ကွၢ်ဒီးနလီၤဃဲၤလီၤဃဲၤတဲ နခးသံၣ်ခးလၢကပၢ်မ့ၢ်ဧါ, ကသံၣ်တၢ်လၢတၢ်ဒ်န့ၣ် နီၢ်မၤသံဒီး ပှၤကညီဒၣ်အကခိးနမိၢ်လဲၣ်, အကိးန့ၢ်ကိးန့ၢ်လၢဖးမ့ၢ်ဧါ, ပဂံၢ်ပဘါတၢ်လီၤက့ၤ နမၤနသးထီၣ်ဝဲဒိၣ်ကတၢၢ်န့ၣ် တၢ်ဂ့ၢ်မတၤဒ်လဲၣ်နီၤ, တတဲအီၤန့ၣ် အသးထီၣ်ဒိၣ်ကတၢၢ်န့ၣ် ပမ့ၢ်ကွၢ်ကွၢ်န့ၣ် မ့ၢ်လၢပမၤမၤအီၣ်သံၣ်မၤအီၣ်ကျိာ်မးနီၤ, မၤလၢကသံၣ်ကပၢ်လီၤဝဲဒီး ဘၣ်ဘျီကသံၣ်နၢဒၣ်ပဟိတကဲလဲၣ်, ခီပညီလၢတၢ်ပ့ၢ်ပိာ်ပူၤတၢ်ဂ့ၢ်လီၤ, အဘၣ်ဃးတနီၤမး, ဘၣ်ဃးတနီၤနီၤ, တၢ်ဒ်န့ၣ် အဘၣ်ဃးနီၤ ပ့ၢ်ပိာ်ပူၤတၢ်ဂ့ၢ်ဒ်န့ၣ် တဲတဲအရ့ဒိၣ်တၢ်လိၣ်န့ၣ်မး, တၢ်ခဲလၢာ်န့ၣ် တၢ်လိၣ်န့ၣ်ဒၣ် ဒ်လၢဃုအရ့ဒိၣ်တၢ်, ဒီးလီၤတံၢ်ယၤ, ကဲ မ့ၢ်ကန့ၣ်န့ၣ် တၢ်ဂ့ၢ်တၢ်ကျိၤမ့ၢ်ကအံၤန့ၣ် အခီဖျိလၢကီၤလၤဝါန့ၣ် ဟဲဆါကသံၣ်လၢယိၤကီၢ်ဒီး ယိၤဟီန့ၣ်ကြီဝဲ, နီၤကီၤလၤဝါန့ၣ် ကသံၣ်ပှ့ၤဘၣ်ကသံၣ်န့ၣ်ဂ့ၤ ကီၤလၤဝါကီၢ်န့ၣ်, အဝဲဖရၣ်ခိၣ်မတၤလဲၣ် မတၤလဲၣ်ပတတဲဘၣ်မး, ခဲကိကျါမီၢ်စိန့ၣ်အဂ့ၤ, ဘၣ်ဆၣ်သနာ်က့န့ၣ် အဝဲကသံၣ်လၢအဂ့ၤဂ့ၤဒူၣ်န့ၣ် ဒီပုၢ်ဝဲၢ်သ့ၣ်နီၤ ယိၤလၢ အဝဲအဟးဂီၤတၢ်ဆါအီၣ်လဲအီၣ်အတိၤန့ၣ် အဝဲပ့ၤဝဲကီၤလၤဝါတၢ်န့ၣ်ထံၣ်ဧါ, ခီဖျိန့ၣ် တၢ်လုၢ်ဒိၣ်ပှ့ၤဒိၣ်ထီၣ်က့ၤလၢယိၤကီၢ်ခါအံၤန့ၣ် ပမၤက့ၤတဘၣ် ပမၤက့ၤတပူၤလၢၤဘၣ်, ကၠီကၠီသ့ၣ်ဃံၣ်န့ၣ် ပၢ်ကတီၢ်က့ၤအဘုခ့ကျိာ်ဒီး ဘၣ်ဟဲဖဲးအီၣ်က့ၤသံၣ်ဖဲးအီၣ်ဃုာ်ဃုာ်ကွၢ်အဆ့ကၤညါလၢကၠီ, တၢ်တခါအံၤန့ၣ် ဖဲးမတၤဒုကီးလဲၣ်နီၤ, ပှၤသ့ၣ်ညါဝဲတၢ်ဂီၤပြးဒါလဲၣ်, အဃိန့ၣ် ပပုၢ်ပဝဲၢ်လၢလဲၤအိၣ်လၢကီၤလၤဝါကီၢ်ခါအံၤန့ၣ်နီၤ လၢအကီၢ်အမဲရကၤမ့ၢ်ဂ့ၤ Canada မ့ၢ်ဂ့ၤ Australia မ့ၢ်ဂ့ၤန့ၣ် အဝဲသ့ၣ်န့ၣ် အဖိအလံၤဒူၣ်န့ၣ် တနၢ်ပၢၢ်လၢၤဘၣ်. အဃိသတးန့ၣ် အတဲက့ၤပှၤကညီကျိာ်တဘၣ်လၢၤဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤတၢ်ကီတၢ်ခဲလၢကဲသးကစၢၢ်ခိၣ် ယမိၣ်သးဟ့ၣ်လၢနစ့ပၠးက့ၤလၢကီၤလၤဝါကျိာ်လၢလီၤတံၢ်လီၤဆဲး ဒ်သိးလၢအဝဲသ့ၣ်အကဲပှၤကညီန့ၣ် ကသ့ၣ်ညါကဒါဝဲတၢ်အိၣ်သးလၢ ထံပူၤကီၢ်ပူၤက့ၤ လၢကီၢ်ကၠီၣ်တဲၣ်က့ၤ လၢကညီကီၢ်က့ၤန့ၣ် အဃိန့ၣ် ဒ်သိးလၢကလီၤတံၢ်လီၤဆဲးန့ၣ် ယကဘၣ်သးမၢနစဲပၠးလၢကီၤလၤဝါကျိာ်တထံၣ်, နမ့ၢ်တစဲပၠးဘၣ်န့ၣ် အနၢ်ဝဲတပၢၢ်ဘၣ်ဒ်လီၢ်လီၤလီၤ. လီၤတဲဘၣ်ဖိသၣ်န့ၣ် လဲၤထီၣ်ကၠိအဒိၣ်ထီၣ်လၢကီၢ်ချၢန့ၣ် အဝဲတဲက့ၤပှၤကညီတဘၣ်လၢၤဘၣ်, ဖးက့ၤပှၤကညီတဘၣ်လၢၤဘၣ် အိၣ်က့ၤ တၢ်န့ၣ် အိၣ်ဝဲ မ့ၢ်ဧါ, နဘၣ်သးတဲအါထီၣ်တမံၤမံၤဧါတဲ ကညီတၢ်တဲန့ၣ် မ့မ့ၢ်တၢ်မံၤ ဒီပုၢ်ဝဲၢ်ခဲလၢာ်နီၤ, မ့ၢ်ဝဲ လဲၤအိၣ်ကီၢ်ချၢဒီး သးပ့ၤနီၣ်တဂ့ၤ, ပှၤကညီလုၢ်လၢ်လၢပကညီတၢ်တဲလၢပကစၢ်မးနီၤ, မ့ၢ်ဝဲ မ့ၢ်ဝဲ သးပ့ၤနီၣ်တဂ့ၤ ပာ်တ့ၢ်တဂ့ၤ တၢ်ဒ်န့ၣ် နီၣ်ဘၣ်ကီဂၤန့ၣ်န့ၣ် ပလံာ်မဲာ်ဖျၢၣ်မ့ၢ်ဂ့ၤ ပကျီၢ်မ့ၢ်ဂ့ၤ မ့ၢ်ဧါ, ပကျီၢ်မ့ၢ်ဂ့ၤ ပလုၢ်ပထါမ့ၢ်ဂ့ၤ ပလုၢ်ပထါမ့ၢ်ဂ့ၤ, ကဲကီးဒီး ပတၢ်ခံးတၢ်လၤ အရ့ဒိၣ်မတၤ ပကူပကၤ မ့ၢ်မ့ၢ်တၢ်ကူတၢ်ကၤမ့ၢ် သးပ့ၤနီၣ်တဂ့ၤ တၢ်တနံၤညါအံၤ ဝံသးစူၤလီၤလၢနတကူသီၣ်ဘၣ် တၢ်ယဟဲအိၣ်နၤလၢပှၢ်ပူၤ, အဃိသတးမ့မ့ၢ်လၢဘၣ်န့ၣ် နကကူကသီၣ်ကညီကူသီၣ်ဒၣ်တၢ်လီၤ. အဃိန့ၣ် တဘၣ်တၢ်နီတမံၤဘၣ်နီၤ. မ့ၢ် ကီၢ်သ့ၣ်လဲၣ်, အဝဲဒီပုၢ်ဒီဝဲၢ်လၢကီၢ်ချၢတဖၣ်နီၤ, အဝဲဒၣ်လၢ ဖိဒိၣ်ကၢ်လံၤလၢဒိၣ်ထီၣ်လၢခံဒူၣ်, ဘၣ်ဃးလၢမုၢ်ကီၢ်ပတဲတၢ်လိၣ်န့ၣ်, နၢ်ပၢၢ်ခဲလၢာ်ဘၣ်အိၣ်တနီၤ, နၤသ့ၣ်န့ၣ် လဲၤဒိၣ်ထီၣ်လၢကီၢ်လၤဝါကီၢ်ဒီးအိၣ်မး, နၤသ့ၣ်ဒ်သိးလၢ နသု ကနၢ်ပၢၢ်က့ၤဒီး ကတဲပၠးက့ၤကီၢ်လၤဝါတနီၤ, ပှၤကညီတၢ်အိၣ်တၢ်ဆိးဒ်သိးဆိသ့ၣ်ဂံၢ်, နၤသ့ၣ်ယကတဲပၠးလၢကီၢ်လၤဝါတကဲး, မ့ၢ်ကၠီဒုဒီးမ့ၢ်ယၤ, အဝဲဒၣ် ကလဲၤကကၠီန့ၣ်နီၤ, ကီၢ်လၤဝါတဲဝဲနီၤ, the growing efforts the Ghana bill went around a period of time, given as chamber within and around, yet a small vegan and the light. And so this my will lanai itin pukano within, and so we can eat like bukun and finance small kitana. The can do you use this man with a kind of soon to be for the we world of the foreign be a bright the can see to you world the camera here running and another world and another we gonna right to the fence. We can punch we can big boom. Other non people we are running be so can we gonna from American Australia we can the we are running one begin to we and the fence. The front is gonna be gone in front of the green cup blue is fun. Blue and Smith go wait in the kind price. And number one and thanks is to you with the canopy known as front through and gain as a student I beat and say you small wigging rod Francis and all and when the rest everyone will I put it and you take them take it I love you are very wigging on and thank you. Okay, thank you very much. Thank you very much. တၢ်ဘျုးဒိၣ်မးလီၤ. ယဆိကမိၣ်လၢ ကၠီကၠီသ့ၣ်ခံစ့ပၠးနသုတၢ်ဂ့ၢ်န့ၣ် သုကနၢ်ပၢၢ်အီၤလီၤတံၢ်လီၤဆဲး, အဃိန့ၣ် ယသူၣ်မံသးမုာ်ဒိၣ်မးလီၤ. အခါန့ၣ် လဲၤဒီးတၢ်ဂ့ၢ်ခံတခါတခါဘၣ်ဃးလၢတရူးန့ၣ်, အဝဲကၠီကၠီသ့ၣ်ခံ ယကဘၣ်သးမၢတဲဆါက့ၤတရူးတစဲးဖိ, အဟဲပှ့ၤဃၢမ့ၤတ့ၢ်လၢယိၤကီၢ်န့ၣ် တိခိၣ်နၢ်ပှ့ၤဒိၣ်မး, အမၢပှၤသူၣ်ဒီဒူၣ်ဒီထၢဟ့ၣ်လီၤဝဲချံဘၣ်ဆၣ်က့ၤသူၣ်လၢကစၢ်ထံကစၢ်ကီၢ်လၢတရူးကီၢ်လၢ China ဝံၤန့ၣ် ဟဲမၤလီၤက့ၤဃၢမ့ၤတ့ၢ်ပှ့ၤလၢယိၤကီၢ်အဃိန့ၣ်န့ၣ် တၢ်ဘၣ်ဒိယၤတကးဘၣ် ဘၣ်ဒိနၤယမ့ၢ်ယၤ, ဃၢမ့ၤတ့ၢ်န့ၣ် နသူၣ်ဒီကျိးနဆါက့ၤအပှ့ၤတအိၣ်လၢၤဘၣ်မ့ၢ်ယၤ, အဃိန့ၣ် ယဘၣ်သးမၢနဒူတရူးထံၣ်, စးထီၣ်ဒူဟီ ဃၢမ့ၤတ့ၢ်န့ၣ် ယတဲလၢညါပှၤပှ့ၤဝဲ တကံလိန့ၣ် 20 နီၤ, ထီၣ်တုၤ 30, အါ, ကၠီသ့ၣ်ခံသူၣ်ထံၣ်န့ၣ် တအ့ၣ်ဂီၤဘၣ်, မုၢ်တနံၤန့ၣ် ပှၤတပှ့ၤဂၤလၢတဟ့ၣ်အီၤတပှ့ၤဂၤလီၤညီန့ၣ်, ဘၣ်လံ, ယကမၢနဒူတရူးဟံၣ်, ဒ်လဲၣ်ဒ်လဲၣ်န့ၣ် သ့ၣ်ညါထီၣ်ဝဲစးလၢခိၣ်နၢ် လၢထံကီၢ်ခိၣ်နၢ်န့ၣ်, နဒူန့ၣ် ဒူလၢတရူးကျိာ်န့ၣ်, တဲဆါအီၤစဲးဖိ 经过维持广阔历史呢的大桥桥梁，也想到话不清楚，超越世界有我的事情上，大街上不到那星期，哎，说呢，这款我的这条也连也连长桥里有的，我这长长维持着，他们开车呢，往上那开车呢，有点像谁的呀？你讲呢？啊，朝鲜呢？啊，可行。 ပှၤ ယနၢ်ဒုးမုာ်ဂ့ၤမး တကျၢၤသးသးနာ်က့ ယနၢ်တပၢၢ်နီတဖျၢၣ်ဘၣ် နဘၣ်နီတမံၤဘၣ်, ယဆိကမိၣ်သးလၢတရူးလၢ တရူးဖိသ့ၣ်တဖၣ်န့ၣ် ကနၢ်ပၢၢ်ဝဲ, ဒူလီၤတ့ၢ်ဂၤထံၣ်ဒီး ထံၣ်ကထံၣ်ဒီး ယသးတမုာ်ဘၣ်နၤ တၢ်ခါဃၢမ့ၤတ့ၢ်ဂ့ၢ်န့ၣ်, 好，你讲话也，我也想学学我了，我来人是见了，一直来一直活呢，下铁的啊，你讲你听，这款火箭也有，样样结果呢，黄西天，当亲戚有人，心好强。 然后， နဒူန့ၣ် ကျၢၤသူၣ်ကျၢၤသးယၤဒိၣ်မး, အီၣ်ဘျုးပၢ်ဘၣ်, အီၣ်ဘျုးနၤဖီယၤန့ၣ်နၤ, အတလိၣ်ဘၣ်ကၠီတဲ, နတဲဒၣ်န့ၣ် ဘၣ်ကျၢၤသူၣ်ကျၢၤသးဖုဝဲတဘျုးဂၤလံ လၢအိၣ်လၢယိၤကီၢ်မ့ၢ်ဂ့ၤ လၢကညီကီၢ်လၢကီၢ်ပယီၤမ့ၢ်ဂ့ၤနီၤ, လၢကညီကီၢ်မ့ၢ်ဂ့ၤ လၢသူၣ်ဃၢမ့ၤတ့ၢ်ကျိာ်ဒူၣ်န့ၣ်, ယဆိကမိၣ်လၢကသးမုာ်တၢ်လၢကၠီကၠီသ့ၣ်ခံတၢ်ဒူတခါအံၤ, အဝဲတဲဘၣ်ထွဲလၢတရူးအပှၤတထ့လၢအဟဲမၤ အဝဲဟဲမၤလီၤဃၢမ့ၤတ့ၢ်ပှ့ၤလၢယိၤကီၢ်တခါအံၤမး, အကတၢၢ်တထံၣ်န့ၣ် တဲတုၤလၢ အဝဲကီၢ်ခိၣ်န့ၣ် တဲအီၤတစဲးဖိ, နကဘၣ်မၤက့ၤ နဖိနလံၤယါလဲၣ် နကဘၣ်ဃုကယၤက့ၤပၢပြးက့ၤယါလဲၣ် ဒ်သိးလၢ ပှၤယိၤကီၢ်ကသးမုာ်နၤန့ၣ် တဲအါထီၣ်စဲးဖိ, တရူးန့ၣ် 这关系的越想越强呢，社区平均幸福一个王也是。这强光，张快也是的，快快也为我也讲，是想着我要的，讲，我讲现在还回家的叫么小，三七有我，也也也，也也也年结婚了，也讲光，还知道哈。 Okay, တၢ်ဘျုးဒိၣ်မးလီၤ. ယသးခုလၢနဒူခဲန့ၣ်လၢဒီပုၢ်ဒီဝဲၢ်လၢယိၤကီၢ်ဂီၢ်ခဲလၢာ်လၢ ကညီကီၢ်ဂီၢ်ခဲလၢာ်မး. ပှၤနမၤလၢ YouTube ကသ့ၣ်ညါဝဲထံကီၢ်လီၤ. နကိးထီၣ်ဒၣ်မံၤဒီး နတဲနာ်က့ခီန့ၣ် ယနၢ်ပၢၢ်လၢပုၢ်ဝဲၢ်သ့ၣ်တဖၣ်န့ၣ် တမ့ၢ်လၢနၢ်ပၢၢ်တရူးကျိာ်တသ့ဘၣ် နာ်က့ခီန့ၣ် ပသူအီၤခၢၣ်စးလၢကၠီကၠီသ့ၣ်ဃံဒူန့ၢ်ပှၤန့ၣ် မ့ၢ်တၢ်လၢအဝံၤခဲလၢာ်လီၤ ပသးမုာ်နီၤ. ဒီးဆီန့ၢ်အီၤစုမုၢ်ကျၢၢ်က့ၤ ဒီးတမံၤတမံၤဒီး กดไลค์กดแชร์ မ့ၢ်နီၤ တၢ်ဘျုးဒိၣ်မးလီၤနီၤ. ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုးနီၤ တၢ်ဘျုး တၢ်ဘျုးကိးဂၤဒဲး.